Не дружба. Ну и если говорить о политической части, то, конечно, это акт недружественный в отношении России, это очевидная вещь, и он не укрепляет российско-американские отношения, которые вот только-только начали восстанавливаться. Конечно, такими действиями администрация США наносит ущерб российско-американским отношениям. Это, конечно, попытка оказать давление на Россию. Но ни одна уважающая себя страна и ни один уважающий себя народ никогда ничего не решает под давлением. И, безусловно, Россия имеет такую привилегию чувствовать себя, считать себя в этом списке уважающих себя стран и народов. ကဲ အိၣ်ဆူၣ်အိၣ်ချ့ကိးဂၤဒဲးနီၤ သမူသကိးသ့ၣ်, ထံၣ်လိာ်သးအသီတဘျီနီၤ တနံၤညါအံၤဒီးအသီတနံၤကဒီးလံနီၤ Russia Ukraine ပှၤလၢကနၣ်ဝဲမ့ၢ်တမုာ်ဘၣ်ကျါဒီး တလိၣ်ကနၣ်ဘၣ်မ့ၢ်နီၤ, လၢကနၣ်ဝဲမုာ်ဘၣ်သးသ့ၣ်ညါတၢ်ပိာ်ထွဲန့ၣ် ပကတဲနီၤသးတဟါညါအံၤန့ၣ်လီၤ. ပိာ်ထွဲထီၣ်ခံမဟါကအု ကီၢ်ခိၣ် Donald Trump စံၣ်ညီၣ်ဝဲဒၣ် ban ဝဲဒၣ် တဲဝဲဒၣ် Rosneft ဒီး အဝဲဒၣ် Lukoil လၢအကဲဝဲဒၣ်သိကိးမုၢ်နံၤဖးဒိၣ်ခံခါ လၢ Russia က့တၢ်ဟဲနုာ်ကျဲန့ၣ် ခဲအံၤန့ၣ် တနံၤညါအံၤန့ၣ် တၢ်ကစီၣ် update ဝဲဒၣ်လၢ Putin ဖဲမုၢ်ကအတဲဒၣ်န့ၣ်သုနၢ်ဟူနီၤ, တမ့ၢ်သးတဲ Russia ကျိာ် သနာ်က့တၢ်ကစီၣ်ကျိာ်ထံဝဲဒၣ်အိၣ်မ့ၢ်နီၤ တဲဝဲဒၣ်ဒ်အံၤ, ဘၣ်ဃးဝဲဒၣ်လၢအမဲရကၤကီၢ်ခိၣ် Donald Trump သူဝဲဒၣ် တၢ်စံၣ်ညီၣ်ခဲအံၤလၢ Russia အဖီခိၣ်န့ၣ် Putin တဲဝဲဒၣ်လၢ တမ့ၢ်တၢ်အသီဘၣ်, ဒီးလၢကီၢ်ခိၣ် Donald Trump ပၢတၢ်တၢတၢတထၢနီၤ တမ့ၢ်တၢ်တထၢညါဘၣ်နီၤ, တၢတၢတထၢနာ်က့န့ၣ် အမၤဝဲဒၣ်ကဲအံၤလီၤ တဲဝဲဒၣ် နၤဒ်အံၤတဲဝဲဒၣ် သနာ်က့ Russia လဲၤခီဖျိန့ၣ် တဲဝဲဒၣ်ယၢ်ခီလီၤမ့ၢ်နီၤ ယၢ်ခီလီၤတဲဝဲဒၣ် အဝဲကဘၣ်ဟဲက့ၤလၢလီၢ်ခံတဂၤတခါတဂၤတခါလီၤ. စံးတၢ်န့ၣ် အတၢ်စံၣ်ညီၣ်န့ၣ် ကမၤဘၣ်ဒိဆါဝဲဒၣ် ခီပညီအတမၤဘၣ်ဒိဆါဝဲဒၣ် Russia ဘၣ်, အတမၤဘၣ်ဒိဆါဝဲဒၣ်ထဲ Russia ဘၣ်, ကမၤဘၣ်ဒိဆါဝဲဒၣ် ဟီၣ်ခိၣ်ဒီတဖျၢၣ်စံးဘှါယ့ၢ် ကပံာ်ပူၤဘၣ်ဃးလၢတၢ်လဲၢ်တၢ်ဆါဝဲဒၣ်သိန့ၣ်လီၤ. ဒီးဒ်သိးပတဲန့ၣ် အနီၢ်ကီၢ်ဒုးပှၤဆါသိဒိၣ်ထဲ Russia ဘၣ်မ့ၢ်, ဒီးထံက့ၤကွၢ်ကဒါက့ၤသမူသကိးသ့ၣ် ထံကီၢ်လၢအဝဲဆါဝဲဒၣ် ထံကီၢ်လၢအဆါဝဲဒၣ်သိအပှ့ၤဘၣ်န့ၣ် ကဲဝဲဒၣ်ထံကီၢ်လၢဘၣ်တၢ် sanction အီၤလၢအမဲရကၤ မုၢ်ကျိၤဝဲၤကွာ်သ့ၣ်တဖၣ်န့ၣ်လီၤ. Iran မ့ၢ်နီၤ Iran နာ်က့န့ၣ် ဆါသိယ့ၣ်, သနာ်က့ အဝဲသိနာ်က့ပှ့ၤဘၣ်လီၤ ပှၤလၢအလဲၤပှ့ၤသိလၢ Iran အိၣ်သ့ၣ်တဖၣ်နာ်က့န့ၣ် ပဝဲပှ့ၤဘၣ်လီၤ ဘၣ်မနုၤဃိလဲၣ် တၢ်ဖဲလၢဘၣ်တၢ် sanction နီၤ ဘၣ်တၢ် ban နၤန့ၣ် န market နီၤ နစံးဘှါယ့ၢ်အကျဲကျိၤပံာ်သးအဃိန့ၣ် ပှၤမ့ၢ်ပှ့ၤယနၤဖဲန့ၣ်တဂၤန့ၣ် နဘၣ်သးခု, နဘၣ်ဟ့ၣ်အီၤလၢ good deal နဘၣ်ဟ့ၣ်အီၤတၢ်ပှ့ၤတၢ်ကလံၤလၢအပိာ်မံသဲစး, တမံၤဃီဒီး Russia ခဲခဲအံၤလၢအဘၣ်ကွၢ်ဆၢၣ်မဲာ်ဝဲဒၣ် ဒီးတၢ်ဒုးတၢ်ယၤအဃိန့ၣ် တၢ်စံၣ်ညီၣ်အီၤ, ဒီးပှၤပတုာ်ပှ့ၤစၢၤဝဲဒၣ်အီၤသိသ့ၣ်တဖၣ်, ဒီးပှၤလၢအပှ့ၤဒံးသ့ၣ်တဖၣ်န့ၣ် ဆါန့ၢ်ဝဲဒၣ်အပှ့ၤဘၣ်နီၤ. မၤသးကဲအံၤနီၤ Putin တဲဝဲဒၣ်လၢ Russia န့ၣ် ပဝဲဒၣ် Russia န့ၣ် ပတတီၤလီၤကဒွံကျိာ်, ပတတီၤလီၤကဒွံကျိာ်, ပတ bow down, ပတဟ့ၣ်အရှု, ပတပာ်လီၤစုကဝဲၤ, ပတ ခီပညီ ပတဟ့ၣ်ဝဲဒၣ်အရှုအဃၣ်နီတဘျီလၢ ကီၢ်ဖဲလဲၣ်တဘ့ၣ်, အတတဲဝဲဒၣ်လၢအမဲရကၤခဲခဲစံၣ်ညီၣ်လိၤလိၤဘၣ်. အဝဲတဲဝဲဒၣ် Putin န့ၣ်မ့ၢ်နီၤ အဝဲတဲဝဲဒၣ်ဒ်သိးလၢ ကီၢ်ဖဲလဲၣ်တဘ့ၣ်လဲၣ်, အမဲရကၤမ့ၢ်ဂ့ၤ ကီၢ်ဖဲလဲၣ်တဘ့ၣ်ဂ့ၤ လၢမ့ၢ်ဆိကမိၣ်ဝဲဒၣ် ဒီးဘၣ်မနုၤလဲၣ် တၢ်ပှၤစံၣ်ညီၣ်လၢ Europe နာ်က့အိၣ်က့မ့ၢ်နီၤ အတမ့ၢ်ထဲအမဲရကၤဘၣ်. ဒီး ကီၢ်ဖဲလဲၣ်တဘ့ၣ်လၢအမ့ၢ်ဟဲစံၣ်ညီၣ်ပှၤန့ၣ် ပတဟ့ၣ်အဃၣ်ဘၣ်, ပတ bow down ဘၣ်, ပတတီၤလီၤကဒွံကျိာ်ဒီးဘါကညးထီၣ်အီၤဘၣ်. ဒီးတၢ်စံၣ်ညီၣ်အံၤန့ၣ် အတမၤဘၣ်ဒိဆါဝဲဒၣ်ထဲ Russia ဘၣ်, အမၤဘၣ်ဒိဆါစ့ၢ်ကီးပှၤလၢအပှ့ၤသိသ့ၣ်တဖၣ်. အဃိန့ၣ် ကဘၣ်ဒိဝဲဒၣ်လၢဟီၣ်ခိၣ်ချၢဒီတဖျၢၣ်ဘၣ်ဃးလၢသိပှ့ၤကလံၤ, ဒီးဟီၣ်ခိၣ်ချၢဒီတဖျၢၣ်ထံကီၢ်လၢအဘၣ်ဒိဘၣ်ထံးန့ၣ် ကကိးပသူထီၣ်ဝဲဒၣ်န့ၣ်လီၤ. ဒီးကကိးပသူထီၣ်ဝဲဒၣ်မၤလဲၤမၤက့ၤန့ၣ် ဒီးပှၤကက့ၤနဲၣ်ဝဲဒၣ်စုမုၢ်ကျၢၢ်န့ၣ်လၢ မ့ၢ်အိၣ်လီၤလၢ Donald Trump အိၣ်န့ၣ်လီၤ. ကီ Donald Trump စးထီၣ်ဝဲဒၣ်မ့ၢ်နီၤ. အဝဲန့ၣ်လၢ Putin တဲဝဲဒၣ်နီၤ တမ့ၢ်ယတဲဘၣ်နီၤ. အဝဲန့ၣ် Putin တဲဝဲဒၣ်ကဲန့ၣ် ဖဲလၢအဝဲက့ၤတဲဆၢကဒါက့ၤဝဲဒၣ် ဖဲလၢတၢ်ပှၤမၤတၢ်ကစီၣ်သံကွၢ်သုဒိးမုၢ်ကိးဖဲအတဲသုနၢ်ဟူမ့ၢ်နီၤ. အဃိသတးန့ၣ် ဖျါသးဒ်သိးလၢ Russia န့ၣ် တဘၣ်ကိၢ်ဘၣ်ဂီၤဘၣ်, အသူၣ်တအုးသးတအုးဝဲဒၣ်လၢတၢ်စံၣ်ညီၣ်တခါအံၤဘၣ်န့ၣ်လီၤ. အကျဲအိၣ်ဒီဒူၣ်ဒံး ဒီးအဂၤတမံၤ တဲစ့ၢ်ကီးဝဲဒၣ်လၢ ခီဖျိသးလၢ တၢ်ဘၣ်မနုၤဃိလဲၣ် တၢ်လၢ Putin Donald Trump န့ၣ် အကဲဒီတကိးမ့ၢ်နီၤ, အကဲဒီတကိးလၢ personal လၢနီၢ်ကစၢ်အဝဲဒၣ် individual personal န့ၣ် အဝဲသ့ၣ်န့ၣ်ဒီတကိးဘၣ်စၢၤလံ, တမ့ၢ်ဝဲဒၣ်တၢ်လၢထံရူၢ်ကီၢ်သဲး တမ့ၢ်ထဲထံကီၢ်တဘ့ၣ်တဘ့ၣ်ဘၣ်စၢၤဘၣ် ထဲအဝဲသ့ၣ်အကစၢ်ခံဂၤန့ၣ်မးန့ၣ် အဒီသကိးပာ်စၢၤလံ, ဒီးတဲဝဲဒၣ်လၢဖလီၢ် တဲဝဲဒၣ် ကီၢ်ခိၣ် Donald Trump န့ၣ် ဖလီၢ် နတဲလၢနသးကမၤဂ့ၤထီၣ်မ့ၢ် စံးဘှါယ့ major trade တၢ်ရ့လိာ်မုာ်လိာ်လၢအမဲရကၤဒီး Russia ဘၣ်စၢၤ မနုၤမတၤ နမ့ၢ်မၤဒ်အံၤဒုး လၢတၢ်ရ့လိာ်မုာ်လိာ်သ့ၣ်တဖၣ်န့ၣ် ကနးထီၣ်ဒီးကနးထီၣ်ဝဲဒၣ်န့ၣ်လီၤ. ဒီးအလီၤတံၢ်လံတခါန့ၣ် အတခါန့ၣ် လီၤတံၢ်လံလၢကနးထီၣ်ဝဲဒၣ်လီၤ. ဘၣ်မနုၤဃိလဲၣ် အဝဲဒၣ် Trump န့ၣ် ဒၣ်ဝဲဒၣ်သးမ့ၢ်မၤက့မးဒီး Putin န့ၣ် ကဟဲက့ၤလၢစီၤနီၢ်ခိၣ်မ့ၢ်ဧါ, ပှၤအါဂၤမုၢ်လၢ်ဝဲဒၣ်က့န့ၣ် ပှၤအါဂၤမံမီၢ်ဝဲဒၣ်က့န့ၣ် မၤလဲၤမၤက့ၤခဲခဲအံၤန့ၣ် Putin တဲကဒီးဝဲဒၣ်လၢ တဘၣ်ဃူဘၣ်ဃးဘၣ်, ဒီးတၢ်တ ပကတဲလဲၣ် တဘၣ်ယိၣ်ဘၣ်ဘှီတၢ်နီတမံၤဘၣ်, ဒီး အိၣ်ခိးကွၢ်နီၤ တအါလါဘၣ်န့ၣ် ဝဲဒၣ်ထံဖိကီၢ်ဖိကမျၢၢ် လၢဟီၣ်ခိၣ်ချၢဒီဖျၢၣ်ဘၣ်ဃးလၢသိပှ့ၤကလံၤ မ့ၢ်ဒိၣ်ထီၣ်န့ၣ် ပှၤကကိးပသူဒီးပှၤကလဲၤပာ်ဒ့ၣ်ပာ်ကမၣ်အီၤန့ၣ်လီၤ. အဝဲန့ၣ်လၢ Putin တဲဝဲဒၣ်ကန့ၣ်မ့ၢ်နီၤ. ဒီးအဂၤတမံၤ အဝဲတဲစ့ၢ်ကီးဝဲဒၣ်လၢတၢ်ရ့လိာ်မုာ်လိာ်မ့ၢ်ဟးဂီၤဝဲဒၣ်ဒ်အံၤဟီဒ်န့ၣ် ခီပညီဆူမဲာ်ညါန့ၣ် မ့ၢ်ကမၤဂ့ၤထီၣ်တၢ်ရ့လိာ်မုာ်လိာ်န့ၣ် ကမ့ၢ်တၢ်လၢအကီစ့ၢ်ကီးဝဲဒၣ်န့ၣ်လီၤ. ဒီးမ့မ့ၢ်လၢ ဘၣ်ဃးဒီးတၢ်ကဟ့ၣ်ဝဲဒၣ် long range န့ၣ် ဒ်သိးလၢ Wall Street Journal တဲဝဲဒၣ်မဟါကအသိး တဲဝဲဒၣ်လၢအမဲရကၤန့ၣ်ထုးကွံာ်ဝဲဒၣ် ခီပညီအမဲရကၤန့ၣ် deny ဝဲဒၣ်မ့ၢ်နီၤ တဟ့ၣ်ဝဲဒၣ်တၢ်ခွဲးလၢကဟ့ၣ်လီၤဝဲဒၣ် Ukraine ကခးဝဲဒၣ် long range န့ၣ်လၢ Russia ကီၢ်ပူၤမ့ၢ်ဧါ, သနာ်က့န့ၣ် တဲဝဲဒၣ်တၢ်တခါန့ၣ်န့ၣ် ဟံၣ်ဝါန့ၣ်ထုးကွံာ်ဝဲဒၣ်လံ, ဟံၣ်ဝါမ့ၢ်ထုးဝဲဒၣ်စံးဒၣ်န့ၣ် ဟံၣ်ဝါန့ၣ်ဟ့ၣ်ဝဲဒၣ်တၢ်ပျဲမ့ၢ်ဧါ, လၢအဝဲ Donald Trump နၢ်ဟူဝဲဒၣ်က့န့ၣ်ဒီး တဲဝဲ Wall Street Journal န့ၣ် fake ဘၣ်ဒီး Putin တဲဝဲဒၣ်က့န့ၣ် Putin တဲဝဲဒၣ် နဟ့ၣ်စၢ်ကွၢ်တထံၣ်, အဝဲတတဲဝဲဒၣ်လၢ detail လီၤတံၢ်လီၤဆဲးဘၣ် အဝဲတဲဝဲဒၣ်လၢ ကဲအမဲရကၤမ့ၢ်ဟ့ၣ်ဝဲဒၣ်တၢ်ပျဲသပှၢ်ကတၢၢ်လၢ Ukraine ခးဝဲဒၣ် long range ခးတၢ်ယိယိန့ၣ်ဆူယခီၣ်ပူၤန့ၣ် နစၢ်ပၠးဝဲတထံၣ်န့ၣ်လီၤ. နမ့ၢ်စၢ်ပၠးန့ၣ်နီၤ တၢ်ကမၤကၣ်က့ၤနၤမူနီၢ်က့န့ၣ်လီၤ. အဒိအဝဲမ့ၢ်တကမၤကၣ်ဝဲဒၣ်အမဲရကၤဘၣ်ဒၣ်ကယၢၤ, အဝဲမ့ၢ်တခးတၢ်ဆူအမဲရကၤအိၣ်ဘၣ် အမ့ၢ်တခးတၢ်ဆူယူဒိးအိၣ်ဒံးဘၣ်နာ်က့န့ၣ် ထဲဒၣ် Ukraine ကီၢ်ဖဲန့ၣ် ကခးဝဲဆူၣ်န့ၢ်ဒံးအလီၢ်မ့ၢ်နီၤ အဲၣ်ဒိးတဲဝဲဒၣ်က့န့ၣ် နဟ့ၣ်စၢ်ကွၢ်ဒီးနကထံၣ်ဘၣ်န့ၣ်လီၤ. အဃိသတးန့ၣ် လၢဟံၣ်ဝါဒီးအဝဲဒၣ် Khalallah Revels လၢပှၤတၢ်ပိာ်မုၣ်ကတိၤလီၤတၢ်န့ၣ်မ့ၢ်နီၤ, အဝဲနာ်က့န့ၣ် ကိးမုၢ်နံၤဒီးကတိၤလီၤတၢ်ဘၣ်ဃးလၢတၢ်ဟူးတၢ်ဂဲၤလၢဟံၣ်ဝါမနုၤမနုၤမ့ၢ်နီၤ, အဝဲတဲဝဲစ့ၢ်ကီးဒၣ်လၢ ကီၢ်ခိၣ် Donald Trump သ့ၣ်ညါဝဲကစီဒီး မ့ၢ်ဟ့ၣ်ဝဲဒၣ် long range န့ၣ် တၢ်မနုၤမၤသး တၢ်မနုၤမၤသး, အဃိသတးန့ၣ်ဒီး အဝဲသ့ၣ်တဲဝဲဒၣ်လၢတဟ့ၣ်ဘၣ်, ဒီးလၢ Wall Street Journal တဲဝဲဒၣ်လၢ အမဲရကၤန့ၣ်ဟ့ၣ်ဝဲဒၣ်အဃိသတးန့ၣ်ဒီး Putin တဲဝဲဒၣ်ဟ့ၣ်စၢ်ကွၢ်တထံၣ်နီၤ နဟ့ၣ်ဒီးနထံၣ်ဘၣ်န့ၣ်လီၤ. အဝဲအံၤတခါ ကဲ အဝဲန့ၣ်ဟီဒုး မ့ၢ် Putin တဲဆူၣ်သး တတဲဆူၣ်သးဒီး ပတသ့ၣ်ညါဘၣ်နီၤ, ပမ့ၢ်က့ၤကွၢ်အဂီၢ်ဒုးဒီး အဝဲအဘၣ်တၢ် sanction သ့ၣ်တဖၣ်န့ၣ် လၢကျဲကပၤကပၤ, သနာ်က့ဒီးအလဲၤဝဲဒၣ်သ့ဒံးဒီး ဘၣ်ဆၣ်သနာ်က့ major တၢ်ခံခါဖးဒိၣ်လၢဘၣ်တၢ်စံၣ်ညီၣ်လၢ အမဲရကၤအံၤဒုးကဘၣ်နးဖးရညါ, ဒီးဖဲလၢ Putin စံးဆၢတၢ်ဝံၤန့ၣ် ဘျီဃီန့ၣ်န့ၣ် လၢက့ၤကွၢ်ကဒီးလၢ Donald Trump ခီပၤဒီး ပှၤသံကွၢ်အီၤ, ပှၤဝဲဒၣ်စီၤဖိသံကွၢ်အီၤနီၢ်ကီၢ် တၢ်အိၣ်မူအိၣ်န့ၣ်က့ ယတဟဲကျီလၢၤဘၣ်, ဒီးပှၤသံကွၢ်အီၤလၢ နနၢ်ဟူလီၤမ့ၢ်ဧါ, Putin တဲဝဲဒၣ်လၢ နတၢ်စံၣ်ညီၣ်တခါန့ၣ် တဘၣ်ဃူဘၣ်ဃးနီတမံၤဘၣ်, ဒီးအဝဲသ့ၣ်န့ၣ် တဟ့ၣ်ဆူၣ်ဘၣ် တဘါကညးဘၣ် တဟဲက့ၤကဒါဘၣ်, စံးတၢ်န့ၣ် အတၢ်စံၣ်ညီၣ်တခါနာ်က့န့ၣ် တမ့ၢ်လၢကဟဲက့ၤကၠီဝဲဒၣ် peace talk လၢစီၤနီၢ်ခိၣ်လၢဘၣ်ဃးဒီးအိးဒီး Russia ဒီး Ukraine တၢ်ဒုးတန့ၢ်ဘၣ်မ့ၢ်နီၤ, အဝဲန့ၣ် Putin တဲဝဲဒၣ် ဖျါရှဲရှဲလံ ဒ်လဲၣ်ဒ်လဲၣ်တဟဲက့ၤဘၣ်, န့ၣ်မ့ၢ်ကမၤတၢ်မၤလီၤ, အဖီခိၣ်န့ၣ် Donald Trump တဲဝဲဒၣ် အိၣ်ခိးကွၢ်သၢတဲဝဲ အဂ့ၤလီၤမးတဲဝဲဒၣ် နၢ်ဟူဘၣ်က့န့ၣ် တဲဝဲဒၣ်ခီပညီ တဲဝဲဒၣ် ပနၢ်ဟူဘၣ်လၢ Putin တဲဝဲဒၣ်က့န့ၣ်ဒီး ဂ့ၤလီၤမး သနာ်က့ အိၣ်ခိးကွၢ်သၢတဲဝဲဒၣ် အိၣ်ခိးကွၢ်ဃုလါ, Donald Trump ဟ့ၣ်တၢ်ဆၢကတီၢ်ဃုလါန့ၣ် နကသ့ၣ်ညါဘၣ်လီၤ ဘၣ်ဒိဆံးအါလဲၣ် တဘၣ်ဒိဆံးအါလဲၣ်န့ၣ်လီၤ. ဒီးမ့ၢ်ဘၣ်ဒိသပှၢ်တၢၢ်န့ၣ် တလိၣ်နအိၣ်ခိးဃုလါဘၣ် 3 လါမးန့ၣ် နသ့ၣ်ညါလံမ့ၢ်နီၤ, အဝဲန့ၣ်လၢကဘၣ်ဒိဝဲဒၣ် Russia ထဲလဲၣ်ထဲလဲၣ်န့ၣ်လီၤ. န့ၣ်တခါ ကဲ ဖဲလၢတၢ်အံၤဝံၤလီၢ်ခံန့ၣ် မတၤတဂၤလၢဘၣ်ထိၣ်ထံကၠီၤထံတၢ်လဲၣ်, ပှၤလၢအပှ့ၤစၢၤဝဲဒၣ်သိ customer ဖးဒိၣ်သးတရူး India, Turkey နာ်က့ပၣ်က့ၤ သၢဂၤတဂၤန့ၣ် Turkey မ့ၢ်နီၤ, Turkey နာ်က့န့ၣ် ပှ့ၤစၢၤဝဲဒၣ်သိဖးအါညါလၢ Russia န့ၣ်, ဒီးထံကီၢ်သ့ၣ်တဖၣ်အံၤန့ၣ် တဲဝဲဒၣ် ကပာ်ဖှိၣ် ကဘၣ်ထိၣ်ထံကၠီၤထံသးန့ၣ်လီၤ. အမၤသးဒ်သိးလၢ တၢခံသၢ အဝဲဒၣ်မ့ၣ်ပိၢ်လီၤတဲာ်ဘီ ဘီန့ၣ် တၢ်လၢလီၤမ့ၢ်ဂ့ၤ missile လီၤတဲာ်ဘီ ဘျီဃီန့ၣ် တၢ်ပိၢ်ထီၣ်န့ၣ် တမ့ၢ်ပှၤနီၣ်ပှၤသးနီတဂၤနီၤ နၤကစံၣ်ယၤကစံၣ်လီၤ. ခဲခဲအံၤဒ်န့ၣ် နၤကစံၣ်ယၤကစံၣ်ဖၢမုၢ်န့ၣ် တရူးမၤတၢ်မနုၤလဲၣ်, India မၤတၢ်မနုၤလဲၣ်. ခဲပကတဲဝဲဒၣ်ကဲ ဖဲဖဲန့ၣ် တၢ်ကစီၣ်ဟဲဖျိးထီၣ်ဝဲဒၣ်လၢ India နာ်က့န့ၣ် တဲဝဲဒၣ်လၢ ကပတုာ် ခီပညီမၢဝဲဒၣ်အပှၤန့ၣ် ပတုာ်ပာ်စၢၤပှ့ၤဝဲဒၣ်သိ ပတုာ်ပာ်စၢၤမ့ၢ်နီၤ ပမ့ၢ်တဲန့ၣ် တကၠိၢ်တလီၢ် တမ့ၢ်လၢပတုာ်ညီဖြါတမ့ၢ်ဘၣ်, ဘၣ်ဃးဝဲဒၣ်လၢသိသံသိလၢပှၤဟဲတီန့ၢ်အဝဲသ့ၣ်လၢကဘီသ့ၣ်တဖၣ်န့ၣ်မ့ၢ်နီၤ, ဘၣ်လီၤဆီဒၣ်လၢ company မ့ၢ်ခံဖျၢၣ်မ့ၢ်ယါ ဒ်သိးပတဲန့ၣ် company ခံဖျၢၣ်လၢ Lukoil ဒီးအဝဲဒၣ် Rosneft ခံဖျၢၣ်န့ၣ် လၢအဝဲ လဲၤတီဆါန့ၢ်ဝဲဒၣ်သိသံသိညီနုၢ် India ပှ့ၤဝဲဒၣ်န့ၣ် ခဲခဲန့ၣ် India နာ်က့န့ၣ် ဘၣ်ထၢၣ်သး ဘၣ်ပတုာ်ပာ်စၢၤတကၠိၢ်တလီၢ် ဘၣ်မနုၤဃိလဲၣ် ကဘၣ်အါအါနၢ်ပၢ်နၢ်ဘၣ် Donald Trump စ့ၢ်ကီးမ့ၢ်နီၤ, ဒီးတရူးမ့ၢ်မၤကဲလဲၣ်, တရူးနာ်က့န့ၣ် တမံၤဃီလီၤ တဲဝဲဒၣ်ခဲခဲန့ၣ် ဖျါသးလၢ company တနီၤနီၤလၢအပှ့ၤစ့ၢ်ကီးဝဲဒၣ်သိသံသိလၢဟဲဝဲဒၣ်လၢ Russia လီၤဆီဒၣ် company ခံဖျၢၣ်လၢ ဘၣ်တၢ် sanction အီၤနီၤ ဟဲတီဝဲဒၣ်သိလၢကဘီသ့ၣ်တဖၣ်နာ်က့န့ၣ် တဲဝဲဒၣ်မၢပတုာ်ဆိဘၣ်စၢၤ ယၤယံၤနီၤ ပတုာ်ဆိဘၣ်စၢၤ တမ့ၢ်လၢတပှ့ၤလၢၤဘၣ်လံတက့တမ့ၢ်ဘၣ်. ဘၣ်ဒ်သိးပတဲန့ၣ် တၢ်လၢအဝဲဒၣ်မ့ၣ်ပိၢ်လီၤတဲာ်ဘိအူတဘျီဃီကျိလီၤတဲာ်ဘျူးဘိန့ၣ် နစံၣ်ယဲၢ်စံၣ်လီၤနီၢ်သးတဘၣ်ဘၣ် နထၢၣ်သးတချုးဘၣ်န့ၣ် ကဲခဲခဲအိၣ်အိၣ်ကစီၤပာ်စၢၤမ့ၢ်ဧါ ဒီးအကတဲဝဲဒၣ်လီၤဒ်သိးပတဲန့ၣ် ဒ်လဲၣ်ဒ်လဲၣ် Xi Jinping ဒီး Putin န့ၣ် ကစဲးအိၣ်ခိးလိာ်သး phone လီၤ. ဒီးကတဲတၢ်မနုၤလဲၣ်န့ၣ် ကတဲဝဲဒၣ်လၢအိၣ်ခိးပာ်စၢၤနီၤ ကနၣ်ထံပာ်စၢၤ my friend တၢ်ဆၢကတီၢ်ကိၢ်ကိၢ်လၢၤလၢၤလၢမ့ၣ်ပိၢ်လီၤတဲာ်သီသီယဲဒုး ပဘၣ်ကနၣ်ထံတၢ်ဒံးအဃိန့ၣ်ဒီး တရူးနာ်က့န့ၣ် မၢဝဲဒၣ်အ company လၢအပှ့ၤညီနုၢ်ဝဲဒၣ်သိသ့ၣ်တဖၣ်လၢ company ခံဖျၢၣ်လၢဘၣ်တၢ်စံၣ်ညီၣ်လၢအမဲရကၤန့ၣ် ပတုာ်ပာ်စၢၤန့ၣ်လီၤ. ပတုာ်ပှဲၤသီလဲၣ် အဝဲသ့ၣ်န့ၣ် ကနၣ်ထံဝဲဒၣ်လၢ Donald Trump အတၢ်ဟူးတၢ်ဂဲၤဖီခိၣ်ဒံး ဘၣ်မနုၤလၢအသ့ၣ်ညါဝဲတၢ်လၢ Donald Trump န့ၣ် အဆီတလဲ ခဲမုၢ်ဆ့ၣ်တမျိုး ခဲမဟါတမျိုးန့ၣ် တယာ်ဝဲဘၣ်လီၤမ့ၢ်နီၤ. နာ်က့လီၤစဲးခဲကနၣ်ထံပာ်စၢၤ အဝဲသ့ၣ်ကဘၣ်မၤဒ်လဲၣ်န့ၣ် ခီပညီန့ၣ် ကဘၣ်ကတဲာ်ကတီၤသးမ့ၢ်နီၤ ကဘၣ် take ဝဲဒၣ် မူဒါ ကဘၣ်စးထီၣ်မၤဒီးဝဲဒၣ်ကဲလဲၣ်. ဒီးခဲခဲအံၤန့ၣ် အိၣ်တခါဒ်လၢ တဲဝဲဒၣ်ကဲအံၤ မ့ၢ် India အဂီၢ်န့ၣ် တၢ်ကီတစဲးဖိနီၤ ဘၣ်မနုၤလၢ India အယံၤန့ၣ်ဧါ အယံၤတပျၢ်တစဲးဖိ မ့မ့ၢ်လၢ Russia ဒီးတရူးဟီဒီး ဘုးဒိၣ်တစဲးဖိ Russia ဒီးတရူးဟီဒ်န့ၣ် တမ့ၢ်ထဲအဝဲတရူးန့ၣ် အပှ့ၤဝဲဒၣ်သိဟဲလၢဝဲဒၣ်လၢကဘီဘၣ်မ့ၢ်နီၤ တရူးန့ၣ် ပှ့ၤစ့ၢ်ကီးဝဲဒၣ်သိလၢ Russia အိၣ်လၢအဝဲသ့ၣ်မၤဝဲဒၣ် pipe နီၤ ဟဲဝဲဒၣ်လၢသိကျိၤလၢပီၣ်လဲၣ်ဖီလာ် သိကျိၤလၢအဝဲသ့ၣ်ခူၣ်ဝဲဒၣ်လၢဟီၣ်ခိၣ်ဖီလာ် ပီၣ်လဲၣ်ဖီလာ်သ့ၣ်တဖၣ်န့ၣ် အအိၣ်ယဲမ့ၢ်နီၤ ဒီး company နာ်က့အိၣ်ဝဲဒၣ်တဘျုးဖျၢၣ် လၢအဝဲဒၣ်ပကတဲလဲၣ်လၢတရူးန့ၣ် အပှ့ၤစၢၤဝဲဒၣ် Russia အသိ သ့ၣ်တဖၣ်န့ၣ်မ့ၢ်နီၤ လၢအဟဲဝဲဒၣ်လၢဟီၣ်ခိၣ်လာ်ဟဲထံလာ်လၢ ပဲာ်လိပူၤသ့ၣ်တဖၣ်န့ၣ်မ့ၢ်နီၤ လၢ pipeline သ့ၣ်တဖၣ်န့ၣ် street ပူၤသ့ၣ်တဖၣ်န့ၣ်န့ၣ် အန့ၣ်ခါန့ၣ်လီၤဆီဒီး ဒီးအမဲရကၤတၢ်စံၣ်ညီၣ်ခဲခဲခံခါလၢအမ့ၢ်ဝဲဒၣ် Lukoil ဒီး Rosneft န့ၣ် တမ့ၢ်ဝဲဒၣ်လၢအကလဲၤဘၣ်ဒိဝဲဒၣ် တရူးလၢအပှ့ၤညီနုၢ်ဝဲဒၣ်သိလၢအဟဲဝဲဒၣ်လၢ pipe ဟဲဝဲဒၣ်လၢပဲာ်လိပူၤလၢဟီၣ်ခိၣ်ဖီလာ်ထံဖီလာ်သ့ၣ်တဖၣ်န့ၣ်ဘၣ်. မ့မ့ၢ်ဒ်န့ၣ်ဟီဒုဒီး မ့မ့ၢ်ဒ်န့ၣ်ဟီဒုဒီး Russia န့ၣ် stay on the money Russia န့ၣ် အတၢ်ဟဲနုာ်ကျဲအိၣ်ဒံးတၢ်တၢ်လီၤမ့ၢ်နီၤ ခဲခဲအီၤဒုန့ၣ် အတဲဝဲဒၣ်လၢ Lukoil ဒီး Rosneft ခံဖျၢၣ်န့ၣ်ဟီဒုန့ၣ် အကဲဝဲဒၣ် company လၢအတီဆါဝဲဒၣ်သိညီနုၢ် လၢပီၣ်လဲၣ်သ့ၣ်တဖၣ်န့ၣ်မ့ၢ်နီၤ ဒီးမ့မ့ၢ်ဒ်န့ၣ်ဟီဒု တၢ်ခံဖျၢၣ်ဒုးဘၣ်ဒိလံ လၢဝဲဒၣ်ပီၣ်လဲၣ်တခီပၤန့ၣ်ဒု ခဲခဲအံၤတရူးန့ၣ်ဝဲဒၣ်ပတုာ်ပာ်စၢၤကနၣ်ထံတၢ် India န့ၣ်က့ ပတုာ်ပာ်စၢၤကနၣ်ထံတၢ် ဒီးမ့မ့ၢ် India ဒု အပဲာ်လိကျိၤတၢ်ကျိၤဒုတအိၣ်ဘၣ်လၢအဂီၢ်န့ၣ် တၢ်ကနၣ်တစဲးဖိ မ့မ့ၢ်လၢတရူးဒု ဟဲလၢကဘီမ့ၢ်တန့ၢ်ဘၣ်နာ်က့န့ၣ် ဟဲဝဲဒၣ်လၢပဲာ်လိပူၤသ့ၣ်တဖၣ်န့ၣ်ဟီဒုန့ၣ် န့ၢ်ဒံးဝဲဒၣ်န့ၣ် အဃိန့ၣ် Russia တဲဝဲဒၣ်လၢ ပလဲၤခီဖျိန့ၣ်လီၤ. အဃိန့ၣ် အဝဲသ့ၣ်ခံဂၤဒ်သိးပတဲန့ၣ် အဝဲ Putin ဒီး Xi Jinping န့ၣ် ကဆဲးဖိလဲၤကူကတဲသကိးဒၣ်ကမၤကဲလဲၣ်ကဲလဲၣ်မ့ၢ်နီၤ ဒီးလီၤတံၢ်လံ တၢ်ဂုၤတၢ်ဂၤန့ၣ် ပမ့ၢ်တသ့ၣ်ညါလီၤတံၢ်ဘၣ်နာ်က့ တၢ်လၢပသ့ၣ်ညါအလီၤတံၢ်န့ၣ် ဒ်လဲၣ်ဒ်လဲၣ်န့ၣ် မ့ၢ်တရူးဒီး Russia န့ၣ် အဖီလာ်စုတၢ်တၢ်လီၤ. ဒီးတရူးနာ်က့န့ၣ် အသ့ၣ်ညါဝဲအကဘၣ်မၤဝဲဒၣ်ကဲလဲၣ် တရူးနာ်က့န့ၣ် အကဘၣ် play ဝဲဒၣ်ကဲလဲၣ် ကဘၣ်မၤကၣ်ဝဲဒၣ်ကဲလဲၣ်န့ၣ် အသ့ၣ်ညါဝဲကစီဒီ ဒီးသ့ၣ်ညါဝဲဒီးအဃိန့ၣ် အဝဲမၤဝဲဒၣ် တဆီတဆီ ဒီးခဲခဲအံၤဒ်န့ၣ် လီၤစဲးဒ်န့ၣ် ပတုာ်ပာ်စၢၤဝဲတကၠိၢ်တလီၤ ဒီးဒ်လဲၣ်ဒ်လဲၣ်န့ၣ် တၢ်လၢတရူးန့ၣ် ဟးဆှဲးဝဲဒၣ်တသ့ဘၣ်ဒီး တၢ်လၢ sorry တၢ်လၢတရူးန့ၣ် ခီပညီအပာ်တ့ၢ်ဝဲဒၣ် Russia တသ့ဘၣ် Russia ပာ်တ့ၢ်ဝဲတရူးတသ့ဘၣ်န့ၣ် အဝဲတခါန့ၣ် automatic န့ၣ် ပသ့ၣ်ညါပာ်စၢၤလံ ပမ့ၢ်က့ၤကွၢ်လၢ ကိးမုၢ်နံၤလၢပှၤခံဂၤအံၤ ပှၤခံဖုအံၤ တၢ်ဟူးတၢ်ဂဲၤမ့ၢ်ပဆါတနံၤညါအံၤ ဘၣ်ထွဲဘၣ်ဃးလၢထံရူၢ်ကီၢ်သဲးမ့ၢ်ဂ့ၤ economy လၢဟီၣ်ခိၣ်ချၢဒီဖျၢၣ်လၢ global ခဲခဲအံၤမ့ၢ်နီၤ အဝဲန့ၣ်တခါ ဒီးလၢယါန့ၣ် ဟဲပျီထီၣ်ကဒီးဒီး Kim Jong Un တဂၤဒီး Kim Jong Un န့ၣ် နသ့ၣ်ညါလီၤ အဝဲဒုး အဝဲဟီဒုး ပမ့ၢ်က့ၤကွၢ်အီၤဒုးလၢမ့ၢ် economy တပၤဟီဒုး Putin ဆၢသၢအီၤတသ့ဘၣ်. သနာ်က့ မ့မ့ၢ်လၢတၢ်စုတၢ်ကဝဲၤဒီး သုးမုၢ်သံဘိဒုး မ့ၢ်လိၣ်ဘၣ်ဝဲဒုး မ့ၢ်ကိးထီၣ်ဝဲဒၣ်ဒ်ဆၢကတီၢ်ဖဲလဲၣ်တဟဲ ဟဲလီၤ. ဒီးဘၣ်မနုၤဃိလၢအဝဲသ့ၣ်န့ၣ် sign ပာ်စၢၤဝဲဒၣ် တၢ်အၢၣ်လီၤအ contract ပာ်စၢၤန့ၣ် အိၣ်ဝဲဒၣ်လံ ဒီးအဆှၢပာ်စၢၤဝဲဒၣ်မ့ၢ်တကးဘၣ်န့ၣ် အဆှၢနီၢ်ဆါဝဲဒၣ်အပှၤသ့ၣ်တဖၣ်န့ၣ် လၢပူၤကွံာ်လဲၤဒုးစၢၤဝဲဒၣ် Russia အ Kursk ခါန့ၣ်န့ၣ် အ Kursk ခါန့ၣ် မ့တမ့ၢ်လၢ North Korea အသုးလဲၤဒုးစၢၤဝဲဒၣ် Russia အသုးဘၣ်န့ၣ်န့ၣ် တုၤခဲခဲန့ၣ် ဘၣ်ဒီးအတၢ်တန့ၢ်ဒံးဘၣ်. ခီဖျိသးလၢသုးလၢအကလးန့ၣ် လဲၤဘၣ်ဒိဘၣ်ထံးလဲၤသံဝဲဒၣ်ဖဲတၢ်လီၢ်ဝဲန့ၣ်ဒီး Russia န့ၣ် ဟံးက့ၤဝဲဒၣ်အ Kursk area လၢသုးသ့ၣ်နီၣ်ထီၣ်ဒံးအပတဲသးထီဘိန့ၣ်မ့ၢ်နီၤ. အန့ၣ်တခါန့ၣ် က့ၤကွၢ်ကဒါက့ၤန့ၣ် မူတကိးသ့ၣ် Russia အသုးန့ၣ် လၢတၢ်ဒုးစးထီၣ်ဝဲဒၣ်တၢတၢန့ၣ် အဝဲ အဒုးတၢ်ဖျိး လၢအထီၣ်ဟံးဝဲဒၣ်တၢ်လီၢ်လၢအလီၢ်ကီ ဒ်သိးလၢ Zaporizhzhia, Mariupol န့ၣ် ပတဲသးလၢခီၣ်ထံးသ့ၣ်တဖၣ်န့ၣ် သုမ့ၢ်သ့ၣ်နီၣ်က့ၤန့ၣ် ဖဲန့ၣ်ဆၢကတီၢ်န့ၣ် အကဲဝဲဒၣ်သုးလၢပကိးဝဲဒၣ် သုးအိၣ်တဖုမး တခါဃီ အသုးခိၣ်ဂၤန့ၣ် ကဘီယူၤလီၤတဲာ်ဂၤန့ၣ် တၢ်ပနီၣ်မံၤကဲး တၢ်တဖှဲးန့ၣ်မ့ၢ်နီၤ လဲၤဒုးစၢၤတၢ်ဒုးဒၣ်အဝဲစက့အိၣ်မ့ၢ်နီၤ သနာ်က့တုၤလၢသုးတဖုန့ၣ် အဝဲဟါမၢ်ဝံၤလီၤပှီၤဝံၤ အခိၣ်အနၢ်ဒီးသံကွံာ်တအိၣ်လၢၤဘၣ်ဖီခိၣ်လၢခံ Russia အ Kursk န့ၣ် ဟံးဝဲတန့ၢ်ဘၣ် နာ်က့လၢခံလဲၤကိးထီၣ်ဝဲဒၣ် North Korea သုး ဟဲမၤစၢၤအီၤ ဟဲဒုးစၢၤတၢ်န့ၣ်ဧါ, လၢတၢ်ဂ့ၢ်ကဲန့ၣ်အဃိန့ၣ်ဒီး အဝဲန့ၢ်က့ၤဝဲဒၣ်, အဃိန့ၣ်ဒီး အဝဲအံၤတၢ်ကမၤသးဒ်လဲၣ်ဂ့ၤဒ်လဲၣ်ဂ့ၤနီၤ Russia စံးဘှါယကဘၣ်ဒိဧါ, အသိကျိၤစံးဘှါယကဘၣ်ဒိဧါ မနုၤအမၤတၢ်ဖီခိၣ်န့ၣ်, မ့မ့ၢ်လၢ Kim Jong Un အီၤဒုးတဲဝဲဒၣ်လီၤ သးဝဲဒၣ်ဒုးသး အိၣ် standby လီၤ လၢ Russia အဂီၢ်န့ၣ် ကလိၣ်ဘၣ်သုး ကလိၣ်ဘၣ်တၢ်မနုၤ မ့ၢ်လိၣ်ဘၣ်စ့ဒီးစ့တအိၣ်ဘၣ်နီၤ, အမ့ၢ်လိၣ်ဘၣ်စံးဘှါယလၢပှ့ၤစၢၤသိဝဲဒုးဒီး ကပှ့ၤစၢၤဝဲဒၣ်ဟီ, မ့မ့ၢ်လၢတၢ်ဃုတၢ်မၤတသ့ဘၣ် နာ်က့ မ့မ့ၢ်လၢသုးဂံၢ်ဘါဒီးတၢ်စုတၢ်ဝဲၤန့ၣ် တဲဝဲဒၣ်သး standby န့ၣ်လီၤ အခီပညီအတကိးမးနီၤ အတကိးအီၤန့ၣ် ပှၤမၤနၢၤအီၣ်ဃီဒၣ်န့ၣ် အတူၢ်ဝဲတန့ၢ်ကဲဘၣ် သးလၢသးဂီၢ်န့ၣ် တၢ်လီၢ်ခံန့ၣ် သးအိၣ်ဝဲဒၣ် သးအိၣ်ကတီၤသးန့ၣ်လီၤ. မ့မ့ၢ်ဒ်န့ၣ်ဒီး Russia အသိလၢအမဲရကၤစံၣ်ညီၣ်ခံခါအံၤန့ၣ် ဘၣ်ဒိဒ်လဲၣ်န့ၣ် ဒ်သိးပတဲန့ၣ် အကဲဝဲဒၣ် double effect မ့ၢ်နီၤ, အဘၣ်ဒိဝဲဒၣ် ကဲထံကီၢ်ဖဲလဲၣ်တဘ့ၣ်လဲၣ်, ထံကီၢ်အဒိၣ်မ့ၢ်ဂ့ၤ ထံကီၢ်အဆံးမ့ၢ်ဂ့ၤနီၤ နသုသ့ၣ်ညါလံနီၤ အဝဲအံၤ communique ဖျၢၣ်အံၤ, ဒီးအမဲရကၤမ့ၢ်ထံၣ်န့ၢ်ဝဲဒၣ်လၢ နသုလဲၤပှ့ၤစၢၤဒၣ်ဝဲဒၣ် communique ခံဖျၢၣ်အံၤ Ronex ဒီး လူၢ်ခီအသိခံဖျၢၣ်န့ၣ်န့ၣ် နသုကဘၣ်ဝဲဒၣ်ဘၣ်ဃးလၢ တၢ်မၤလဲၤမၤကၤ တၢ်ဆှၢကျိၣ်ဆှၢစ့ လၢအဝဲ လၢ market နီၤ, ခီပညီ တၢ်ကခၢၣ်ဝဲနၤ တၢ်ကကျီတဲာ်ဝဲနၤလၢ အမဲရကၤတၢ် စံးတၢး bank assistance သ့ၣ်တဖၣ်လၢတၢ်ဆှၢကျိၣ်ဆှၢစ့ တၢ်ကူၣ်လဲၤမၤကၤသ့ၣ်တဖၣ်န့ၣ် မ့ၢ်နီၤ, အဃိသတးန့ၣ်ဒီး အဝဲန့ၣ်မ့ၢ်တၢ်လၢအရ့ဒိၣ်မး လၢထံကီၢ်သ့ၣ်တဖၣ်န့ၣ် ဘၣ်ပာ်သူၣ်ပာ်သး, ဒီးနပှ့ၤတၢ်ဆါတၢ်ခဲခဲအံၤလၢထံကီၢ်တဘ့ၣ်တဘ့ၣ်န့ၣ် ပှၤသူဝဲဒၣ်အမဲရကၤ currency အမဲရကၤ dollar မ့ၢ်နီၤ, အဃိန့ၣ်တၢ်မ့ၢ်ဒိၣ်ဝံၤနၤဖဲဖဲန့ၣ်ဘျီဒ်န့ၣ် နဆှၢကျိၣ်ဆှၢစ့ နမၤလဲၤမၤကၤလၢထံတဘ့ၣ်ကီၢ်တဘ့ၣ်န့ၣ် တသ့လၢၤဘၣ်, တမ့ၢ်ထဲနပှ့ၤသိဘၣ် နကမၤတၢ်လၢအဂၤနာ်က့န့ၣ် တၢ်မ့ၢ်ဒိၣ်တဲာ်ဝံၤနၤဘျီဒ်န့ၣ် ကဲဝဲဒၣ် အဒ်သိးလၢ oxygen ကျိၤတခါလီၤ. အဃိန့ၣ်ဒီးထံကီၢ်သ့ၣ်တဖၣ်န့ၣ် အဒိၣ်မ့ၢ်ဂ့ၤ အဆံးမ့ၢ်ဂ့ၤန့ၣ် ဘၣ်ပာ်သူၣ်ပာ်သးဝဲကိးဂၤဒဲး ဘၣ်ဃးလၢတၢ်စံၣ်ညီၣ်တဘျီန့ၣ်လီၤ. သနာ်က့ Russia တဲဝဲသးတခဲဘၣ်, သးတပျံၤဘၣ် ဒီး Donald Trump အိၣ်ခိးကွၢ်သၢလါ ဃုလါ စးမသ့ဒီး ပကကွၢ်ဒီးစၢ်ဝါသ့ၣ်နီၤ မ့ၢ်ကမၤကလဲၣ် ခဲခဲအံၤဒီး ပနၢ်ဟူအီၤဒီးဒူဒူတဒါနမၤသးကဲအံၤ သနာ်က့ကမ့ၢ်တရူးန့ၣ် ကမၤထီၣ်ကလဲၣ် ဒီး India န့ၣ် ကမၤထီၣ်ကလဲၣ် ပဘၣ်ကနၣ်ဒီးဝဲဒၣ်တထံၣ်န့ၣ်လီၤ. တခါ အဝဲန့ၣ်တခါ ဒီးဖဲဖဲအံၤန့ၣ် ဖဲပတဲဝဲဒၣ် အဝဲအံၤ ဘၣ်ဃးဝဲဒၣ်လၢ flamingo နီၤ, တၢ်တခါအံၤဒီးအကဲ flamingo လၢ Russia ဝဲလဲၣ်, Ukraine သူဝဲဒၣ်အကစၢ်မျိာ်လၢပကိးဝဲဒၣ် flamingo အကံလိသၢကထိန့ၣ်, အဝဲသ့ၣ်စးထီၣ်သူဝဲနီၤ, စးထီၣ်သူဝဲဒၣ်လံဒီး တ့ဝဲဒၣ်တနံၤတနံၤယဲ တၢ်တန့ၢ်အါဘၣ်သနာ်က့ဒီး အစးထီၣ်သူဝဲဒၣ်ဖီခိၣ်န့ၣ် အ problem န့ၣ် အိၣ်ဝဲဒၣ်လၢမနုၤလဲၣ် အတၢ်န့ၣ်အယူၤတၢ်န့ၣ်အယံၤလံသနာ်က့ အဝဲသ့ၣ် အ technology လၢတ့ထီၣ်ဝဲန့ၣ် အတၢ်တဂ့ၤဘၣ်. စံးတၢ်န့ၣ် အလဲၤယံၤလံသနာ်က့ အလဲၤတတုၤဘၣ်. အလဲၤတတုၤဘၣ်စံးတၢ်န့ၣ်ဒီး ခီဖျိသးလၢ ဖဲလၢအဝဲသ့ၣ်ခးဝဲဒၣ်လံန့ၣ် ပှၤကွၢ်ဆၢၣ်မဲာ်ဝဲဒၣ်ဒီး Russia အ defense, Russia အ system အဃိန့ၣ် ပှၤခးပိၢ်ဖးတၢ်လၢတၢ်ဘၢၣ်စၢၤတုၤလီၤ. အဃိန့ၣ်န့ၣ် တမ့ၢ်လၢကျိချံလၢအယူၤဝဲဒၣ်ချ့ဒီးဟးပလဲၤဝဲဒၣ် ဒုၣ်ဒါန့ၢ်ဘၣ်အဃိသတးန့ၣ်ဒီး အယူၤတုၤဘၣ်ဆၣ် အယူၤတၢ်မ့ၢ်လဲၤထီၣ်ဘၣ်ဆၣ်န့ၣ် ယူၤဝဲတတုၤဘၣ်. အဝဲန့ၣ် problem အဃိသတးန့ၣ် Tomahawk, Tomahawk ဃ့လဲၤလိာ်နာ်က့န့ၣ် တန့ၢ်ဘၣ်. ဘၣ်ဆၣ်နာ်က့ ဆူမဲာ်ညါကန့ၢ်တန့ၢ် ပတသ့ၣ်ညါဘၣ်. Russia အနၢ်မ့ၢ်ဖံယကဲအံၤမးမးလီၤဒီး Putin အနၢ်မ့ၢ်ဖံယမးမးဒီး ယံာ်ယံာ်ဒ်နတဲတဘၣ်ယံၤဃီဘၣ်နီၤ. ကဲတၢ်ကပကကွၢ်စၢၤဝဲလၢတၢ် sanction လၢအမဲရကၤမၤဝဲ တၢ် sanction လၢ EU မၤဝဲဒၣ်ခဲခဲအံၤန့ၣ် Russia မ့ၢ်ဟဲက့ၤဒီးဟဲက့ၤ လၢစီၢ်နီၤခိမ့ၢ်တဟဲက့ၤဘၣ်န့ၣ် တၢ်ဒုးမ့ၢ်တဝံၤလၢ Ukraine ဘၣ်န့ၣ် တၢ်ဒုးန့ၣ် အကခီဃီၤဆူဝဲဒၣ်လၢတၢ်ချၢန့ၣ် တၢ်တၢ်လီၤမ့ၢ်နီၤ ဒ်သိးပတဲအသိးန့ၣ် ဘၣ်မနုၤလၢကိးမုၢ်နံၤန့ၣ် Russia န့ၣ် ခးတၢ်ဆူၣ်မး ဒီးခဲခဲအံၤဒ်န့ၣ် ဘၣ်ဃးလၢတရူးအဂ့ၢ်အံၤဒ်န့ၣ် Donald Trump မ့ၢ်သံကွၢ်န့ၣ် အဝဲတတဲဝဲအါဘၣ် အတတဲဝဲအါဘၣ်စံးဒၣ်န့ၣ် ဘၣ်မနုၤဃိလဲၣ် သမူသကိးသ့ၣ် ပမ့ၢ်တဲလိာ်သး ပမ့ၢ်တဲ ပတဲန့ၢ်လိာ်သးညီနုၢ်အသိးတနွံညါအံၤ ထီၣ်ဒီးတနွံ ကတၢၢ်တနွံ တၢ်အိၣ်ဖှိၣ်ကဘၣ်ဝဲဒၣ်လၢ ICJ ဖဲန့ၣ် တဘျုးတီၤညါ ICJ တမ့ၢ်ဘၣ်လၢမုၢ်ထီၣ်န့ၣ်မ့ၢ်နီၤ ICJ တၢ်အိၣ်ဖှိၣ်က့ၤ ဒီးအဝဲဒၣ် APEC တၢ်အိၣ်ဖှိၣ်က့ၤ တဘျုးခါညါလီၤ အဃိန့ၣ် Donald Trump န့ၣ် ကလဲၤလီၤအိၣ်ဖှိၣ်ဝဲဒၣ်လၢဖုၣ်ခီၣ်ကီၢ် လၢ South Korea ကီၢ်နီၤ ဒီးလၢ Malay ဘၣ်ဃးဝဲဒၣ်လၢ Cambodia ဒီးကၠီၣ်တဲၣ်တၢ်ဂ့ၢ်တခါန့ၣ် တပာ်စ့ scammer တၢ်ဂ့ၢ် မနုၤမတၤသ့ၣ်တဖၣ်န့ၣ်မ့ၢ်နီၤ Donald Trump ကလဲၤလီၤဝဲဒၣ်လၢအနီၢ်ကစၢ် ဒီးအဝဲကလဲၤတိကီၢ်လီၤစ့ၢ်ကီးအသးဒီးတရူးကီၢ်ခိၣ် Xi Jinping လၢအနီၢ်ကစၢ်ဖဲန့ၣ် အဃိန့ၣ် တၢ်ဆၢကတီၢ်လၢကဘူးကတိၤကီၢ်လိာ်သးကဲကဲအံၤန့ၣ် တၢ်ဘၢၣ်စၢၤန့ၣ် တဲနါစိၤတၢ်တဘူၣ်ဘၣ် တဲကြီတၢ်တဘူၣ်ဘၣ်နီၤ အမ့ၢ်ဘၣ်သးတဲသ့ၣ်ဂ့ၤန့ၣ် အဒိအမ့ၢ်ကစံၣ်ညီၣ်တရူးကဲလဲၣ် မ့ၢ်တရူးန့ၣ်ကဲကဲန့ၣ် အတဲဝဲတဘူၣ်တဘၣ် ဘၣ်စံးဃာ်ပစၢၤအကိာ်ပူၤ တဲဒီးမ့ၢ်ကမၣ်ဖုးဒီးဟဲကဘၣ်သ့ၣ်တတိၤကီၢ်လီၤဘၣ်ပှဲၤသးဒီး Xi Jinping ဘၣ် ဘၣ်ဃိလဲၣ် ကီၢ်ခိၣ်ခံဂၤမ့ၢ်တိၤကီၢ်လိာ်သးဒီး အဝဲသ့ၣ်မ့ၢ်တဲသကိးတၢ်နၢ်မ့ၢ်ပၢၢ်န့ၣ်ဒီး တၢ်ဆီတလဲကအိၣ်ဝဲဒၣ်ဖးဒိၣ်ညါ မ့ၢ်နၢ်ပၢၢ်လိာ်သးတၢ်လဲၤထီၣ်လဲၤထီကအိၣ်လီၤ အနၢ်မ့ၢ်နၢ်ပၢၢ်လိာ်သးဘၣ်ဒီး အခီပညီ တၢ်ပံၤပူၤ တၢ် ကလဲၣ် တၢ်ရှုၤရှုၤရှဲရှဲသ့ၣ်တဖၣ်န့ၣ် ကစဲလဲၤအသးဒ်သိးလၢ ခဲအံၤမုၢ်မဆါတနံၤညါလၢပထံၣ်ဘၣ်ဝဲဒၣ် ပံၤပူၤတၢ်ထဲလဲၣ်မး ပတဲတသ့လၢၤဘၣ်မ့ၢ်နီၤ ဒီးတၢ်စံၣ်ညီၣ်ဝဲဒၣ် tariff တၢ်စံၣ်ညီၣ်ဝဲဒၣ်မနုၤမတၤ တရူးအီၤဒ်န့ၣ် မ့ၢ်ဝဲဒၣ်အမဲရကၤဒုၣ်ဒါလၢစံးဘှါယံၤဖဲန့ၣ် ထံရူၢ်ကီၢ်သဲးဖဲန့ၣ် ဒီးသုးမ့ၢ်ဂ့ၤ က့ၤကွၢ်က့ၤလၢသုးထံခဲန့ၣ် တရူးဒီးအိၣ်ဝဲဒၣ်လၢ အမဲရကၤမဲာ်ညါလံမ့ၢ်နီၤ, သုးကလံၤ တမ့ၢ်ဘၣ်သုးထံသ့ၣ်တဖၣ်န့ၣ်မ့ၢ်နီၤ. အန့ၣ်တခါလၢပတဲဘၣ်သးတမူတကိးသ့ၣ် ပကထံၣ်လိာ်သးဒီးဟဲက့ၤလၢတၢ်ကစီၣ်ခံဘိတဘိ တၢ်ဘျုးလီၤ.